Okay, ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးနီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဒီပုၢ်ဒီဝဲၢ်ဒီး ကမ့ၢ်ဝဲတၢ်ဂ့ၢ်တၢ်ကျိၤခံပတီၢ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဘၣ်တၢ်ကွဲးလီၤတ့ၢ်ဝဲဒၣ်လၢကညီကွဲၤလ့လိၤသန့, ဒီးတၢ်ကစီၣ်သ့ၣ်တဖၣ်အံၤ ရၤလီၤတ့ၢ်အသးလၢမဟါကတနံၤအိၣ်ဝဲဒၣ်တနီၤလံန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ KNU KNLA သုးက့နွံ ဟီၣ်ကဝီၤပူၤနီၤ, ခီပညီပကတဲလၢ KNLA သုးက့နီၣ်ဂံၢ်နွံစုတီၤဖီလာ်န့ၣ် သုးမီၤစိရိၤသုးဖိဟဲပာ်လီၤတၢ်စုကဝဲၤခံဂၤတၢ်ဂ့ၢ်တခါ, ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲလၢ KNU တၢ်ပၢဟီၣ်ကဝီၤပူၤ သုးမီၤစိရိၤအသီ 100 တၢ်တိာ်ကျဲၤအတီၢ်ပူၤ မၤထီဒါဝဲဒၣ်ပှၤဟီၣ်ခိၣ်ဖိ 900 အိၣ်ဝဲဒၣ်အဘျီ 500 ဘျဲၣ်အဂ့ၢ်န့ၣ် ထုးထီၣ်ပာ်ဖျါဝဲဒၣ်မ့ၢ်နီၤ, လၢ KNU ထုးထီၣ်ပာ်ဖျါဝဲဒၣ်, ဒီးတၢ်ဂ့ၢ်တခါစ့ၢ်ကီးပသ့ၣ်ညါလၢဘၣ်တၢ်ကွဲးလီၤရၤလီၤဝဲဒၣ်လၢကညီကျိာ်, အဲကလံးကျိာ် ဒီးပယီၤကျိာ်သ့ၣ်တဖၣ်လၢ မဟါကတနံၤလၢ KNU အ page အပူၤန့ၣ်လီၤ. ဒီးတချုးလၢပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါဘၣ်န့ၣ် အဲၣ်ဒိးတဲပၠးက့ၤဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤလၢကဲထီၣ်တ့ၢ်အသးလၢပသ့ၣ်ညါဝဲဒၣ်လၢအဝဲဒၣ် သုးလၢသုးက့တၢ ဒီးကၠဲၣ်ထိကီၢ်ဆၣ် ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ်ကိးဒၣ်လၢ စံပၠီငါ စံပၠီဆီၣ်သဝီလၢန့ၣ်မ့ၢ်နီၤ, သုးမီၤစိရိၤတၢ်ခးလီၤကျိဖးဒိၣ်ဖဲမဟါတနံၤတဲပၠးဒီပုၢ်ဒီဝဲၢ်လၢတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးကဲထီၣ်သးလၢဖိသၣ်န့ၣ်, အခဲအံၤဖိသၣ်လၢဘၣ်ဒိဘၣ်ထံးသ့ၣ်တဖၣ်အကျါန့ၣ် ကဲသံအါထီၣ်ကဒါဝဲဒၣ်ခံဂၤ ဒီးခဲလၢာ်ခဲဆ့ တၢ်သံတၢ်ပှၢ်စရီထီၣ်တုၤဝဲလၢသၢဂၤလံန့ၣ်လီၤ. ဒီးပကလဲၤက့ၤ တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, KNU KNLA သုးက့နီၣ်ဂံၢ်နွံစုတီၤဖီလာ် သုးမီၤစိရိၤသုးဖိလၢ ဘၣ်တၢ်ထၢဆူၣ်န့ၢ်အဝဲသ့ၣ်သုးသီ ဟဲပာ်လီၤဝဲတၢ်စုကဝဲၤခံဂၤ တဲဝဲဒၣ် ဆၢကတီၢ်ဖဲအပူၤကွံာ်လါအီကူး 15 သီ 2026 နံၣ်အနံၤန့ၣ် သုးမီၤစိရိၤလၢအမ့ၢ်ဝဲခီၣ်ချ့သုးရ့ၣ် ခမရ 357 သုးရ့ၣ်အပှၤသုးဖိ လၢသုးသီလၢဘၣ်တၢ်ထၢန့ၢ်ဆူၣ် လၢသးတအိၣ်ကဲသုးဒီးဘၣ်တၢ်ဆှၢလၢတၢ်မဲာ်ညါ ဟဲဟူးဂဲၤဝဲဖဲသုးက့နွံဟီၣ်ကဝီၤအံၤန့ၣ် သုးဖိခံဂၤအံၤန့ၣ် ဃ့ၢ်ဖျိးကွံာ်လၢသုးကလၢၤဒီး ဟဲပာ်လီၤဝဲတၢ်စုကဝဲၤလၢ KNLA သုးက့နွံစုတီၤအဖီလာ်န့ၣ်လီၤ. သုးမီၤစိရိၤသုးဖိခံဂၤအံၤ အမံၤမ့ၢ်ဝဲဒၣ် ဇော်မျိုးထက် မ့ၢ်နီၤ, ဇော်မျိုးထက် 25 နံၣ်, ဒီးခံဂၤန့ၣ်မ့ၢ်ဝဲဒၣ် ဇော်မိုးထူ, ဒီး ဇော်မိုးဦး 24 နံၣ်မ့ၢ်နီၤ. ဒီးဟဲစိာ်ဃုာ်ဝဲဒၣ်ဒီး MA ခံခိၣ်, ခီပညီအဝဲသုးမီၤစိရိၤအကျိ rifle လၢထုးထီၣ်ဝဲဒၣ် MA model rifle ခါန့ၣ်မ့ၢ်နီၤ, မီပၠးသနၣ် ပကတဲကျိစဲးမ့ၢ်နီၤ ခံခိၣ်, ဒီးပၣ်ဃုာ်ဝဲဒၣ်ဒီးအ magazine ဃုဘ့ၣ် ဒီးအသၣ်ကျိချံန့ၣ် 200, ဒီးအဝဲသ့ၣ်ဟဲစိာ်ဃုာ်ဒီးကျိ အဝဲပကတဲလၢသုးဝီၤကၢ်မ့ၢ်နီၤ equipment ပကတဲမးလၢခဲခဲဒၣ် equipment လၢဘၣ်တၢ်ထီဃုာ်တဘျီဃီ ပၣ်ဃုာ်ဝဲဒၣ်ဒီး ကျိချံတၢ်ဒီသဒၢခါန့ၣ်မ့ၢ် bulletproof မ့ၢ်နီၤ ကျည်ကာ ပယီၤကိးဝဲဒၣ်ခါန့ၣ် ပၣ်ဃုာ်ဝဲတဘျီဃီတဂၤတစုန့ၣ်လီၤ တဲဝဲဒၣ်. ဒီးခီဖျိလၢသုးမီၤစိရိၤသုးဖိခံဂၤအံၤန့ၣ် တအဲၣ်ဒိးကဲသုးဘၣ် ဘၣ်တၢ်ထၢန့ၢ်ဆူၣ်အဝဲသ့ၣ်ဒီး ဟဲဃ့ၢ်ဖျိး ဒီးအဝဲသ့ၣ်ခံဂၤမ့ၢ်ပှၤသးစၢ်လီၤ. ဒီးခီဖျိလၢဟဲဃ့ၢ်ဖျိး ဟဲပာ်လီၤတၢ်စုကဝဲၤ ပၣ်ဃုာ်ဒီးတၢ်စုကဝဲၤသ့ၣ်တဖၣ်အဃိ လၢ KNU KNLA သုးက့နွံတကပၤ ဟ့ၣ်ကနၢၤစ့ၢ်ကီးဝဲသုးဖိခံဂၤအံၤတဂၤန့ၣ် စ့ပယီၤကလီၢ် 10 ကး စုာ်စုာ်န့ၣ်လီၤ. တဂၤန့ၣ် အဝဲကလီၢ် 10 ကးမ့ၢ်နီၤ. ဒီးအဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢပတီၢ်, ဒီးပကလဲၤကဒါက့ၤတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါအံၤန့ၣ် ပထံၣ်လၢကညီကွဲၤလ့လိၤသန့ကွဲးဖုၣ်လီၤက့ၤဝဲဒၣ်တစဲးမ့ၢ်နီၤ, နာ်က့မ့ၢ်ကွၢ်လၢ KNU page အတၢ်ကွဲးတဖးထီညါ, ဒီးတၢ်ဂ့ၢ်န့ၣ်တဲဝဲဒၣ်ဒ်အံၤ, လၢ KNU တၢ်ပၢဟီၣ်ကဝီၤသုးမီၤစိရိၤ အသီ 100 တၢ်တိာ်ကျဲၤအတီၢ်ပူၤ မၤထီဒါဝဲဒၣ်ပှၤဟီၣ်ခိၣ်ဖိ 900 အိၣ်ဝဲဒၣ်အဘျီ 500 ဘျဲၣ်အဂ့ၢ်န့ၣ် KNU ထုးထီၣ်ပာ်ဖျါဝဲဒၣ်န့ၣ်လီၤ. တၢ်ဂ့ၢ်န့ၣ် ဘၣ်တၢ်ကွဲးလီၤတ့ၢ်ဒၣ်ဖဲလါအီကူး 19 သီ 2026 နံၣ်အနံၤ ဘၣ်တၢ်ရၤလီၤကဒါက့ၤလၢကညီကွဲၤလ့လိၤသန့တစီၤန့ၣ်လီၤ. လၢတၢ်ဃုထၢအယီၤအဘျၣ်အံၤတစီၤ သုးမီၤစိရိၤအခိၣ် မင်းအောင်လှိုင် ပာ်ထီၣ်အသးဒ်ပဒိၣ်ဝံၤအလီၢ်ခံ လၢကညီကီၢ် KNU ကညီဒီကလုာ်စၢဖှိၣ်ကရၢတၢ်ပၢဟီၣ်ကဝီၤပူၤ အသီ 100 တၢ်တိာ်ကျဲၤအတီၢ်ပူၤန့ၣ် သုးမီၤစိရိၤမၤထီဒါဝဲပှၤဟီၣ်ခိၣ်ဖိ 900 အိၣ်ဝဲအဘျီ 500 ဘျဲၣ်အဂ့ၢ်န့ၣ် ကညီဒီကလုာ်စၢဖှိၣ်ကရၢ KNU ထုးထီၣ်ပာ်ဖျါဝဲဖဲတနံၤအံၤ လါအီကူး 19 သီအနံၤန့ၣ်လီၤ. တဲဝဲဒၣ် ဒ် KNU ကညီတၢ်ဘိးဘၣ်ရၤလီၤအပူၤ ပာ်ဖျါဝဲအသိးန့ၣ် လၢသုးမီၤစိရိၤအသီ 100 တၢ်တိာ်ကျဲၤအတီၢ်ပူၤ စးထီၣ်လၢ လါအ့ဖြံမ့ၢ်နီၤ, စးထီၣ်လၢအ့ဖြံ အသီ 20 တုၤလၢ လါယူၤလံ 31 သီအနံၤန့ၣ် သုးမီၤစိရိၤမၤဝဲကလံၤကျါတၢ်ဒုးလၢကဘီယူၤအံၤ အိၣ်ဝဲဒၣ်288ဘျီ, ခးလီၤကျိဖးဒိၣ် 129ဘျီ, ဟးခးလီၤတၢ်ဒီး drone 103ဘျီဒီး ဒွဲၣ်အူအီၣ်ကမျၢၢ်တၢ်သူၣ်ထီၣ်12ဘျီဒီး မၤထီဒါဝဲပှၤဟီၣ်ခိၣ်ဖိခွဲးယာ်ကိးမ့ၣ်အဂၤတဖၣ်17ဘျီ, ပာ်ဖှိၣ်ခဲလၢာ်အိၣ်ဝဲဒၣ်549ဘျီန့ၣ်လီၤ. အသီ100 တၢ်တိာ်ကျဲလၢသုးမီၤစိရိၤအခိၣ် မင်းအောင်လှိုင် ဘိးဘၣ်ရၤလီၤဝဲဖဲအပူၤကွံာ် လါအ့ဖြ့ၣ်အခါအံၤ မုၢ်ကျိၤဝဲၤကွာ်တၢ်ကဂုၤထီၣ်ပသီထီၣ်တၢ်မုာ်တၢ်ခုၣ် ထံရူၢ်ကီၢ်သဲးတၢ်ထံၣ်လိာ်တၢၣ်ပီၣ်တဲသကိးဒီး ကူၣ်သ့ပှၤဂ့ၢ်ဝီမုၢ်ကျိၤဝဲၤကွာ်အတၢ်လဲၤထီၣ်လဲၤထီ တၢ်ဂ့ၢ်တဖၣ်အံၤ ဘိးဘၣ်ရၤလီၤစံးတ့ၢ်ဃာ်ဝဲ မ့ၢ်အိၣ်ဘၣ်ဆၣ် တၢ်လၢသုးမီၤစိရိၤအၢၣ်လီၤတ့ၢ်ဝဲတဖၣ် မ့ၢ်ဘၣ်ထိၣ်သတြီၤဒီးဟီၣ်ခိၣ်မဲာ်ဖံးခိၣ် တၢ်အိၣ်သးန့ၣ် လီၤဆီလိာ်အသးအဂ့ၢ်န့ၣ် KNU စံးဝဲန့ၣ်လီၤ. ဒူသဝီကမျၢၢ်လၢဘၣ်ကွၢ်ဆၢၣ်မဲာ်ဝဲ သုးမီၤစိရိၤအတၢ်ထီၣ်ဒုးမၤအၢမၤသီလၢယဲၢ်နံၣ်ဘျဲၣ်အတီၢ်ပူၤအံၤန့ၣ် စံးလီၤစှၤလီၤဝဲတအိၣ် မ့မ့ၢ်တခီ သုးမီၤစိရိၤအံၤ ဆှၢထီၣ်ဝဲအသုးကျိၤဂံၢ်ဘါဒီး မၤဝဲတၢ်ထီၣ်ဒုးလၢကီၢ်သူလ့ၤဟီၣ်ကဝီၤပူၤအံၤ ဟဲအါထီၣ်ဝဲဒၣ်ကွ့ၢ်ကွ့ၢ်အဂ့ၢ်န့ၣ် ပာ်ဖျါဝဲန့ၣ်လီၤ. ဒ်န့ၣ်အသိးလၢတၢ်အသီ100အတီၢ်ပူၤအံၤ KNU ကီၢ်ရ့ၣ်သုးက့ကိးဘ့ၣ်ဒဲးဟီၣ်ကဝီၤပူၤ တၢ်ဒုးကဲထီၣ်ပာ်ဖှိၣ်အိၣ်ဝဲဒၣ်356ဘျီဒီး သုးမီၤစိရိၤအံၤ လၢကမျၢၢ်ထံဖိကီၢ်ဖိအဖီခိၣ် ပာ်တၢ်ခးပနီၣ်သူဝဲမုၢ်ဆ့ၣ်မုၢ်ဂီၤ ကဘီယူၤ Jet Fighter Y-12 Y-8 ကဘီယူၤ Paramotro လီၤဒ်န့ၣ် Aeropantrol ကဒီး Aerocopter, sorry, Aerocopter, Gyrocopter ဒီး120 MM ကျိဖးဒိၣ် rocket သၣ်ဒီး ခးစ့ၢ်ကီးဝဲဒၣ် cluster missile ပီၢ်200, 250, 350, 800 ဒီးပီၢ်1000 မ့ၣ်ပိၢ်ဃုာ်ဒီး အဂၤသ့ၣ်တဖၣ်အံၤအဂ့ၢ်န့ၣ် တၢ်ဘိးဘၣ်ရၤလီၤတၢ်မၤနီၣ်ပူၤပာ်ဖျါဝဲန့ၣ်လီၤ. ခီဖျိလၢသုးမီၤစိရိၤအတၢ်ဟူးတၢ်ဂဲၤသ့ၣ်တဖၣ်အံၤအဃိန့ၣ် လၢအသီ100တၢ်တိာ်ကျဲအတီၢ်ပူၤအံၤန့ၣ် ကမျၢၢ်သံဝဲဒၣ်44ဂၤ, ဘၣ်ဒိဝဲ124ဂၤဒီး ဘၣ်တၢ်ဖီၣ်ဝဲဒၣ်34ဂၤ, တကးဒံးဘၣ်အမဲာ်ညါ ကမျၢၢ်ဟံၣ်368ဖျၢၣ်, သီခါဖၠၣ်တၢ်သူၣ်ထီၣ်14ဖျၢၣ်, ကၠိဃိးဖျၢၣ်, တၢ်ဆါဟံၣ်ယဲၢ်ဖျၢၣ်, တၢ်ဘါယွၤသရိာ်ခံဖျၢၣ်ဒီး တၢ်ဟ့ၣ်ကသံၣ်ဒၢးတဖျၢၣ် ဟးဂူာ်ဟးဂီၤဝဲဒၣ်အဂ့ၢ်န့ၣ် KNU ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးလၢသုးမီၤစိရိၤအတၢ်မၤထီဒါပှၤဟီၣ်ခိၣ်ဖိခွဲးယာ် တၢ်ဟးဂူာ်ဟးဂီၤနီၣ်ဂံၢ်စရီလၢတၢ်ထၢဖှိၣ်မၤနီၣ်ဝဲခဲအံၤသ့ၣ်တဖၣ် ဘၣ်သ့ၣ်သ့ၣ်လၢဟီၣ်ခိၣ်မဲာ်ဖံးခိၣ်န့ၣ် အနီၣ်ဂံၢ်နီၣ်ဒွးကအါန့ၢ်အဝဲအံၤ အဝဲအံၤသ့ဝဲအသိး ကမျၢၢ်စ့ၢ်ကီးဘၣ်ဃ့ၢ်မှံဟးဖျိး သဂၢၢ်ဘၣ်ဝဲကူၣ်သ့စူၣ်ချ့ဒီးပှၤဂ့ၢ်ဝီတၢ်ဆီၣ်ထွဲမၤစၢၤတၢ်ဃံးတၢ်စ့ၤသ့ၣ်တဖၣ်အဂ့ၢ်န့ၣ် စံးစ့ၢ်ကီးဝဲဒၣ်န့ၣ်လီၤ. လၢတၢ်န့ၣ်အဃိ ဒ်သိးသုးမီၤစိရိၤအတၢ်မၤထီဒါပှၤဟီၣ်ခိၣ်ဖိခွဲးယာ်သ့ၣ်တဖၣ်အံၤ ကလီၤမၢ်ကွံာ်ဒီး ကစံးလီၤစှၤလီၤအဂီၢ် ကပတုာ်ကွံာ်တၢ်ဘျၢလီၤဝဲစုကဝဲၤပီးလီကဘီယူၤသိဃုာ်ဒီး ကဟ့ၣ်အါထီၣ်ဝဲ ကဟ့ၣ်အါထီၣ်ဝဲသဲစးတၢ်ဆီၣ်သနံး တကးဒံးဘၣ်ပှၤဃ့ၢ်မှံဟးဖျိးထံဂုၤကီၢ်ဂၤပဒိၣ် ကဟ့ၣ်ဝဲခီကီၢ်ဆၢတၢ်မၤစၢၤအံၤ ဆူဂံၢ်ခီၣ်ထံးကရူၢ်ကရၢအအိၣ်အံၤတဆီအဂ့ၢ်န့ၣ် KNU ဃ့ထီၣ်ဝဲဒၣ်န့ၣ်လီၤ. အဝဲန့ၣ်ဒုးမ့ၢ်လီၤဒီပုၢ်ဒီဝဲၢ်မ့ၢ်နီၤ သုးမီၤစိရိၤတၢ်သူတၢ်စုဆူၣ်ခီၣ်တကးဒိၣ်ဒိၣ်မုၢ်မုၢ်လၢပကညီဟီၣ်ကဝီၤပူၤအံၤမ့ၢ်နီၤ. ဒီပုၢ်ဒီဝဲၢ် အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢပရှဲစၢၤတဲလၢကဒါက့ၤ တကတီၢ် ဘၣ်ဃးဝဲဒၣ်လၢတၢ်အိၣ်သးလၢပကညီဟီၣ်ကဝီၤပူၤခဲခဲအံၤန့ၣ်လီၤ. တနံၤတၢ်ဂ့ၢ်တၢ်ကျိၤတၢ်ကစီၣ်လီၤတိၢ်လီၤဆီအဂုၤအဂၤဒီးလီၤတိၢ်လီၤဆီတအိၣ်ဘၣ် ဒီပုၢ်ဒီဝဲၢ်အိၣ်ဒၣ်တၢ်ပာ်ဖျါဝဲလီၤ. ဒီးတၢ်လီၢ်အဂၤသ့ၣ်တဖၣ်ဒီး ပသ့ၣ်ညါလီၤခဲဒုး တၢ်ဒုးတၢ်ယၤဒုးတမ့ၢ်လၢကလီၤစှၤဘၣ်. ဒီးသုးမီၤစိရိၤသ့ၣ်တဖၣ်န့ၣ် သူၣ်ထီၣ်ဝဲတၢ်ဒုးတၢ်ယၤတၢ်စုဆူၣ်ခီၣ်တကး တၢ်သူၣ်လီၤတဲာ်ညၣ်လီၤတဲာ်ဒိၣ်ဒိၣ်မုၢ်မုၢ် လၢပကညီဟီၣ်ကဝီၤပူၤန့ၣ် ပှၤအါဂၤသ့ၣ်ညါဝဲဒၣ်န့ၣ်လီၤ. ဒီပုၢ်ဒီဝဲၢ်တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤ တၢ်ဒီးသုထီဘိ မ့ၢ်ယတၢ်ဆၢဂ့ၤဘၣ်သုဂၤန့ၣ်လီၤ. ဂီၤနံၤဟါနၤလၢအဂ့ၤကိးဒံကိးဂၤတက့ၢ်. တၢ်ဘျုး.